နၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီကကးအံၤ တဲဝဲကတၢၢ်တံာ်သုးကလၢၤ ပယီၤသုးဟဲက့ၤထီၣ်အိၣ်က့ၤဝဲဃုာ်ဒီးပှၤနီၣ်ဂံၢ် 100 ဃၣ်ဃၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ဂ့ၢ်တၢ်ကျိၤဒုးလဲၤသးကကးလဲၣ်ဒုးပတဲတသ့ဘၣ်. အဝဲန့ၣ် တၢ်ကဲထီၣ်ဝဲဒၣ်သးဒီးကတၢၢ်တံာ် ယဆိကမိၣ်သးကမ့ၢ်လၢသုးက့ယဲၢ်တကပၤန့ၣ်လီၤ. ပယီၤဟဲက့ၤအိၣ်ဆီလီၤကဒါက့ၤအသးတဲဝဲဒၣ် လၢသုးကလၢၤအပူၤ အဂၤ 100 ဘျဲၣ်ညါ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲလါယူၤ 13 သီ 2025 ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ယဲၢ်ဒွဲၣ်လိကီၢ်ဆၣ်ဟီၣ်ကဝီၤအပူၤ ပယီၤသုးကီၣ်ကးအသုးကလၢၤတဖျၢၣ်လၢအမ့ၢ်ကတၢၢ်တံာ် သုးကလၢၤအပူၤအံၤ ပယီၤသုးဟဲက့ၤအိၣ် အဝံသးစူၤ ဟဲက့ၤထီၣ်အိၣ်က့ၤဝဲဃုာ်ဒီးအပှၤနီၣ်ဂံၢ် 100 ဃၣ်ဃၣ် ဖဲစှၤသီအတီၢ်ပူၤအံၤအဂ့ၢ် သုးက့ယဲၢ် အသုးက့ခိၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်သုးက့ယဲၢ်သုးက့ခိၣ် အဝဲတဲဝဲဒၣ်လၢဖဲစှၤသီအပူၤကွံာ် အခီပညီန့ၣ်ဒီး ကဘၣ်ဝဲဒၣ်လၢ လါထီၣ် 9 သီ သီ 10, 11 သီလၢန့ၣ်အသိး ပယီၤသုးသ့ၣ်တဖၣ်န့ၣ်ဒီး ဟဲက့ၤအိၣ်ဆီလီၤကဒါက့ၤဝဲဒၣ်အသး လၢကတၢၢ်တံာ်သုးကလၢၤပူၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတလါအံၤ လါယူၤ 9 သီအနံၤန့ၣ် ပယီၤသုးဟဲက့ၤထီၣ်အိၣ်က့ၤဝဲလၢကတၢၢ်တံာ်သုးကလၢၤအပူၤအံၤ မ့ၢ်ဝဲပယီၤသုးခီၣ်ချ့သုးရ့ၣ် ခမရ 404 သုးရ့ၣ် ဒီးအပှၤသ့ၣ်တဖၣ်အံၤ လၢ BGF တၢ်ဆီၣ်ထွဲမၤစၢၤတဆီ အပှၤနီၣ်ဂံၢ်ခဲလၢာ် ဟဲက့ၤထီၣ်ဝဲ ဟဲက့ၤထီၣ်အိၣ် 100 အခိၣ်အဃၢၤဃၣ်ဃၣ်အဂ့ၢ် သုးက့ယဲၢ်အသုးက့ခိၣ် သုးခိၣ်ကျၢၢ်ဖိစီၤဂံၢ်နွံ စံးဝဲဒ်အံၤန့ၣ်လီၤ. တၢ်ကစီၣ်န့ၣ်ဒုး အဝဲဒၣ်ဒုးသ့ၣ်ညါဆိပှၤတစဲးဖိတဲဝဲဒၣ်လၢပယီၤသုးအတၢ် ဟဲက့ၤထီၣ်အိၣ်ဘၣ်ကဒါက့ၤဝဲလၢအသုးကလၢၤတဘျီညါအံၤ မ့ၢ်ဝဲဒၣ်လၢ BGF တၢ်ဆီၣ်ထွဲတဆီ တဲဝဲဒၣ်ကကန့ၣ် ဒီးမၤတဘၣ်ဘၣ် ကဲ ပကလဲၤကနၣ်ဖဲကွၢ်လၢသုးက့ခိၣ်အတၢ်ကတိၤ တဲဝဲဒၣ်ဖဲအပူၤကွံာ်တယံာ်ဒံးဘၣ် ဖဲ 9 သီအနံၤန့ၣ်မ့ၢ်နီၤ ပယီၤသုးလၢဟဲထီၣ်ဝဲန့ၣ် သုးရ့ၣ် ခမရ 404 လီၤ. အဝဲသ့ၣ်ဂံၢ်ဘါန့ၣ် ပှၤနီၣ်ဂံၢ်အဂၤ 100 ခိၣ်ဃၢၤအိၣ်ဝဲလီၤ. အဝဲသ့ၣ်န့ၣ် BGF ဆီၣ်ထွဲ ဒီးကဲန့ၢ်ဝဲပှၤဒုးကျဲအိၣ်ဝဲလီၤ. ပှၤဒုးနဲၣ်ကျဲကွၢ်သနာ် အိၣ်ဝဲလီၤ. အဂ့ၢ်စံးဘၣ် KIC ကညီတၢ်ကစီၣ်န့ၣ်လီၤ. မ့မ့ၢ်ကန့ၣ်ဒုးတၢ်နမၤတဘၣ်ဘၣ်, အဒုးတၢ်တဒူၣ်ဒီးအဒုး အမၤသကိးတၢ်တဒူၣ်ဒီးမၤသကိးတၢ် တၢ်ကွၢ်ကးက့နၤနီၤ. ဝံၤလီၤန့ၣ်ဒီးကွဲးကဒီးဝဲတဲဝဲကတၢၢ်တံာ်ပယီၤသုးကလၢၤအံၤ အပူၤကွံာ်လါ January 23 သီအနံၤ KNLA ဃုာ်ဒီးတၢ်ပၢၢ်ဆၢသုးကရူၢ်ထီၣ်မၤန့ၢ်ဝံၤအလီၢ်ခံ ပယီၤသုးသ့ၣ်တဖၣ် ထုးဖှိၣ်လီၤအသး လၢသုးခိးကီၢ်ဆၢ 1113 သုးရ့ၣ် အသုးကလၢၤပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်န့ၣ်ဒီး တဲဝဲဒၣ်လါ January 23 သီ ဖဲနံၣ်စးထီၣ်ဖဲအပူၤကွံာ်န့ၣ်ဒီး တၢ်ပၢၢ်ဆၢသုးသ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ်ကတၢၢ်တံာ် သုးကလၢၤတဖျၢၣ်အံၤန့ၣ်လံ. အဃိသတးဒီးဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်ပယီၤသုးသ့ၣ်တဖၣ်န့ၣ် အသုဝဲက့ၤအိၣ်ဖှိၣ်က့ၤဝဲဒၣ်လၢ BGF အသုးကလၢၤတဖျၢၣ်ကိးဝဲဒၣ် 1113 အတၢ်လီၢ်န့ၣ်လီၤ. ဒီးက့ၤအိၣ်ဝဲတပူၤဃီန့ၣ်တၢ် အဝဲအသုဝဲမၤသကိးတၢ်ဒီးနီၤ. ဝံၤဘျီကွဲးကဒီးဝဲတဲဝဲဒၣ်စးထီၣ်လၢလါ January ကတၢၢ်တံာ်သုးကလၢၤလီၤဝံၤအလီၢ်ခံ ဒီးတုၤလီၤလၢပယီၤသုးဟဲက့ၤထီၣ်အိၣ်က့ၤကတၢၢ်တံာ်သုးကလၢၤ ဖဲစှၤသီအံၤန့ၣ် မ့ၢ်ဘၣ်ကွၢ်က့ၤဝဲလၢ 4 လါဘျဲၣ်အတီၢ်ပူၤအံၤ လၢတၢ်ကစီၣ်မၤန့ၢ် လၢတၢ်ကထီၣ်မၤန့ၢ်က့ၤကတၢၢ်တံာ်သုးကလၢၤအဂီၢ် ပယီၤသုးအံၤ ဟဲဆှၢဝဲကျိချံပှၤသၣ် တၢ်အီၣ်တၢ်အီ ဒီးကဘီယူၤအမဲာ်ညါ ဟဲခးလီၤတၢ်ဒီးကဘီယူၤ အိၣ်ဝဲဒၣ်ခဲအံၤခဲအံၤ အဂ့ၢ်သ့ၣ်ညါဘၣ်လၢသုးက့ယဲၢ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. အခီပညီန့ၣ်ဒီး တချုးလၢပယီၤသုးသ့ၣ်တဖၣ်အသုဝဲ ယကနၣ်ဒီး မ့မ့ၢ်ဒ်သိးလၢတၢ်ကစီၣ်ကွဲးဝဲဒၣ်ဒုး ပယီၤသုးသ့ၣ်တဖၣ်ပာ်တ့ၢ်ကွံာ်အသုးကလၢၤတဖျၢၣ်အံၤသနာ်က့ အဝဲလဲၤအိၣ်ကဒါက့ၤလၢတၢဝးတၢသၢ BGF သုးကလၢၤန့ၣ်ဒီး ယဆိကမိၣ်သးလၢတယံာ်လီၤသးဘၣ်, တယံာ်လီၤသးဘၣ်. ခီပညီ အဟးထီၣ်နာ်က့န့ၣ် တမ့ၢ်အလွဲၢ်ဖးထီဘၣ်မး, တမ့ၢ်လၢအလွဲၢ်ဖးထီဘၣ်, အိၣ်ဝဲဖဲတၢ်တခွ့တၢ်တခီန့ၣ်လီၤ. အဃိန့ၣ်ဒီး တုၤမ့ၢ်လၢပထီၣ်မၤန့ၢ်ကွံာ်အတၢ်လီၢ်ဝံၤဘျီ တၢ်ဆၢကတီၢ်ကဘၣ်ဖဲ 4 လါ ကပိာ်ကပၤန့ၣ်ဒီး တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ဃ့ၢ်ဃိၣ်ထီၣ်ဝဲဒၣ်အသး ဆှၢထီၣ်ဝဲဒၣ် အကျိချံပှၤသၣ်သ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်ဟဲခးလီၤဝဲဒၣ်တၢ်လၢကဘီယူၤသ့ၣ်တဖၣ်န့ၣ် ဒီးယုၢ်ယၤဒဲး. အဃိသတးဒီးန့ၣ်ဒီး ယဆိကမိၣ်သးအတၢ်န့ၣ်ဒီး ကမၤန့ၢ်ကွံာ်ဝဲဒၣ်အလိၤညီကကန့ၣ်မ့ၢ်နီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် လၢအကတၢၢ်န့ၣ် တဲဝဲဒၣ်တကီၢ်ခါခဲအံၤန့ၣ် ပယီၤသုး ဟဲက့ၤထီၣ်အိၣ်ဆီလီၤအသးဖဲကတၢၢ်တံာ်သုးကလၢၤအပူၤ တကးဒံးဘၣ် ပယီၤသုးအံၤ လၢကတၢၢ်တံာ်သဝီတၢ်ဆါဟံၣ်အပူၤစ့ၢ်ကီး အိၣ်ဆီလီၤအသးအဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုးတၢ်အၢတၢ်သီသ့ၣ်တဖၣ်ဟဲက့ၤနုာ်လီၤပၢကဒီးတၢ် လၢဟီၣ်ကဝီၤဖဲန့ၣ်လံ. အဃိန့ၣ်ဒီး ပှၤလၢအတူၢ်ဘၣ်တၢ်ကီတၢ်ခဲ ကမ့ၢ်ဒီးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. မၤတဘၣ်ဘၣ် အဝဲအံၤမ့ၢ်ဝဲဒၣ်ပပှၤကလုာ် အတၢ်ဘူၣ်တၢ်တီၢ်တခါက့ၤ. အနီၢ်ကီၢ်န့ၣ်ဒုး ပမ့ၢ်အိၣ်ဒီးတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီဒီး ပမ့ၢ်ဖီၣ်လီၤပစု ပမ့ၢ်တပျဲအသုဝဲသ့ၣ်တဖၣ် ဟဲက့ၤဆီလီၤအသးဖဲန့ၣ်လၢၤဘၣ်ဒုး တၢ်မၤသကိးဒီးအသုဝဲသ့ၣ်တဖၣ်မ့ၢ်တအိၣ်နီတဖုဘၣ် ယဆိကမိၣ်သးတညီဘၣ်. တညီဘၣ်ဒီး ယနၢ်ဟူတပျံၤတပျၢ်ဘၣ်ယၤန့ၣ်ဒုး ပှၤပယီၤသုးခးလီၤတၢ်ကံကဲလီၤ. ခးလီၤတၢ်ကံကဲလီၤ အသုဝဲသ့ၣ်တဖၣ်ကျိချံပှၤသၣ်ဟီနၢၤဒၣ် နၢၤ အဃိသတးဒီးန့ၣ်ဒီး တူၢ်လၢာ်ဝဲဒၣ် ကျိချံပှၤသၣ်န့ၣ် အါအါဂီၢ်ဂီၢ်လီၤ. ပတီၢ်တုၤလၢ ပတူၢ်က့ၤတန့ၢ်လၢၤဘၣ်န့ၣ်န့ၣ် အခီပညီ ပခီၣ်က့ၤတပှဲၤလၢၤဘၣ် ပတြီဆၢက့ၤတန့ၢ်လၢၤဘၣ်. တၢ်တခါန့ၣ်ဒုး ပနၢ်ပၢၢ် ပသုးမုၢ်ဒိၣ် ပသုးက့ယဲၢ် ဂ့ၤဂ့ၤဘၣ်ဘၣ်လီၤ. ပတပာ်ဒ့ၣ်ပာ်ကမၣ်အသုဝဲသ့ၣ်တဖၣ်ဘၣ်. တၢ်လၢတၢ် ပခီၣ်တန့ၢ်လၢၤဘၣ်ဒီး အခီပညီ ပဘၣ်ဂုာ်ခံလီၤ ပကဘၣ် ကဟုကယာ်လီၤက့ၤ ပသုးမုၢ်သံၣ်ဘိသ့ၣ်တဖၣ်အသးသမူ ဒ်သိးဒီး သုတဘၣ်သဂၢၢ်ဒီးတၢ်သံတၢ်ပှၢ်တဂ့ၤဒီးတခါတက့ၢ်. မ့မ့ၢ်လၢကျိချံပှၤသၣ်ဒုးလီၤတံၢ်လီၤ ပဝဲဒၣ် ပမ့ၢ်ဒၣ်ကလုာ်ဒူၣ်အပတီၢ်လီၤ. ပကလဲၤ ပြၢဒီးပယီၤဒ်အမ့ၢ်ထံကီၢ်ပတီၢ်န့ၣ်ဒုး ပမၤအသုဝဲသ့ၣ်တဖၣ်တနၢၤဘၣ်. တၢ်တခါန့ၣ်ဒုး ပနၢ်ပၢၢ်လီၤ. အဃိသတးဒီးတဘၣ်တၢ်နီတမံၤဘၣ်. တဘၣ်တၢ်နီတမံၤဘၣ်. ယဆိကမိၣ်သးဒီး တၢ်ခွဲးတၢ်ယာ်မ့ၢ်ဂ့ၤကဒါက့ၤ ပဂံၢ်ပဘါမ့ၢ်ထီၣ်ကဒါက့ၤ ပကမၤန့ၢ်က့ၤ ပသုးကလၢၤတဖျၢၣ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢပဒုးသ့ၣ်ညါလီၤပသး ကိးဒံကိးနီၢ်ဂၤဒဲး. ယဆိကမိၣ်သးပှၤလၢအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်ဒီး အသုဝဲကသ့ၣ်ညါတၢ်အိၣ်သး ဂ့ၤဒိၣ်န့ၢ်ဒံးနၤယၤပှၤမး. ပဝဲဒၣ်ဒီး ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်အသိးန့ၣ်ဒီး တဲပၠးဂုာ်တမူတကိးသ့ထဲဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးလီၤ. တၢ်ဂ့ၢ်အဒိၣ်အယိာ်ခီန့ၣ်ဒီး ပတသ့ၣ်ညါဘၣ်. ယဆိကမိၣ်သးဒ်သိးဒီးယတဲဖဲမုၢ်ကၢၢ်န့ၣ် ပှၤလၢအသ့ၣ်ညါတၢ်အဂ့ၤကတၢၢ်ကမ့ၢ်ဒၣ် ပခိၣ်ပနၢ် ပသုးမုၢ်သံၣ်ဘိ ပှၤလၢအအိၣ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကတၢၢ်တံၢ် ပယီၤသုးကလၢၤတဖျၢၣ်လၢအသုဝဲဟဲက့ၤအိၣ်ကဒါက့ၤဝဲ မၤန့ၢ်ကဒါက့ၤဝဲ ဒီးဟဲက့ၤဆီလီၤအသးဖဲန့ၣ်ကဒီးလံန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.